ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူဒံၣ်ပူဒါ ကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ် တၢ်မၤသးလၢလီၤဆီသ့ၣ်တဖၣ် ဒီးမုၢ်ကန့ၣ် သုမ့ၢ်ကွၢ်ဒၣ် live streaming န့ၣ် ပတဲဘၣ်ဃးဝဲဒၣ် အစိၤဒီး အာဇာနည် ကဟဲသးဝံၣ်တၢ်လၢ Saint Paul, Minnesota ဖဲအံၤနီၤ လၢလါ October 14 သီနီၤ. ဒီးတနွံညါအံၤ Saturday နီၤ မုၢ်ဃုနံၤတဝဲန့ၣ် ပှၤကဆါဝဲဒၣ် ticket နီၤ လၢအဝဲန့ၣ် Harris Peaceful Valley လၢပှၤလဲၤမၤလၢခုခံကၠူအလီၢ်ဖဲန့ၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ပှ့ၤပာ် ticket နီၤ. ဒီး 13 သီနီၤ လါ October 13 သီဟါန့ၣ် အာဇာနည် ဒၣ်ဝဲ အဝဲကအီၣ်သကိးဟါတၢ်ကအီၣ်ဒီး VIP မ့ၢ်နီၤ, ပှၤတနီၤနီၤ ticket န့ၣ် အိၣ်ဒၣ်ဘ့ၣ် 20 လီၤနီၤ. အဃိန့ၣ် ယၤဒီးလါစိပှ့ၤတဂၤတပ့ၢ်လံနီၤ ကလဲၤအီၣ်ဒၣ်ဒီး အာဇာနည် လီၤ. အဃိသတးန့ၣ် လၢတၢ်သးဝံၣ်အဟါနာ်က့သ့ၣ် ပကလဲၤက့ၢ်လီၤနီၤ. အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုနီၤ. အဃိန့ၣ် မ့ၢ်အိၣ်လၢ Minnesota န့ၣ် ပှ့ၤ ticket ပှ့ၤ ticket နီၤ ပကလဲၤကွၢ်ဒၣ်ဝဲဒၣ် အာဇာနည် သးဝံၣ်တၢ်, ဒီးအဝဲန့ၣ်နီၤ တမ့ၢ်ထဲအသးဝံၣ်တၢ်တဂၤဘၣ်, အဝဲဟ့ၣ်စ့ၢ်ကီးဝဲဒၣ် ကညီသးစၢ်နီၤ သးဝံၣ်တၢ်သ့ၣ်တဖၣ်လၢတၢ်ခွဲးတၢ်ယာ်အဃိန့ၣ် အခီၣ်ထံး 1 နၣ်ရံၣ်န့ၣ်နီၤ ကညီသးစၢ်သ့ၣ်တဖၣ်လၢအဝဲန့ၣ် အကဲပှၤသးဝံၣ်တၢ်ဆဲးနီၣ်တဖၣ် ကသးဝံၣ်တၢ်စ့ၢ်ကီးနီၤ. အဝဲန့ၣ်မ့ၢ်တၢ်ခွဲးတၢ်ယာ်လီၤဆီဖးဒိၣ်ညါနီၤ. အဃိန့ၣ်နီၤ ပကလဲၤကွၢ်ဒိဝဲဒၣ်နီၤ. ကဲခဲအံၤန့ၣ် ပကတဲဘၣ်ဃးဝဲဒၣ် အဝဲန့ၣ် fentanyl ကသ့ၣ်မူၤဘှီးလၢအမၤသံဝဲဒၣ်ဖိသၣ်နီၤ, ဒီးမ့ၢ်ဝဲဒၣ်တၢ်လီၤပျံၤဒိၣ်မးနီၤ. တၢ်ကစီၣ်ဝဲအံၤန့ၣ် သုကသ့ၣ်ညါလံဧါ တသ့ၣ်ညါဘၣ်နီၤ. အဝဲန့ၣ် ခဲအံၤန့ၣ် ပလဲၤတဝဲန့ၣ် လူၤဖီၣ်ဝဲဒၣ် ပှၤလၢအအိးထီၣ်ဝဲဒၣ် daycare တဂၤန့ၣ်အဝၤနီၤ, ခီဖျိလၢပှၤဖိသၣ်လဲၤဝဲဒၣ်လၢ daycare နီၤ, ဒီးအဝဲသ့ၣ်ပာ်ဝဲဒၣ်ကသံၣ်မူၤဘှီးလၢအကဲဒၣ် fentanyl တခါအံၤလၢ ချီၣ်အဖီလာ်ကန့ၣ် ခါဖဲအဖီလာ်ဒီး အဝဲန့ၣ် ကသံၣ်တခါအံၤန့ၣ် ဆူၣ်ဝဲဒၣ်ဆံးအါလဲၣ်နီၤ, တၢ်မူၤတၢ်ဘှီးပံၤဝါတကလုာ်ဝဲအံၤန့ၣ် ထဲဒၣ်လီၤလၢပှၤဖိသၣ်နၢဘၣ်ဝဲန့ၣ် သံနီၤ, တုၤလၢတၢ်သံညါနီၤ. အဃိန့ၣ်နီၤ ဒ်သိးပဝဲသ့ၣ်တဖၣ်စ့ၢ်ကီး ပကပလီၢ်သးကသ့အဂီၢ်န့ၣ် ကတဲပၠးဝဲဒၣ်သုတၢ်မၤသးဝဲအံၤန့ၣ်လီၤနီၤ. ဒီးကဲထီၣ်ဝဲဒၣ်လၢ New York ဖဲန့ၣ်ဒၣ်ဝဲနီၤ, Nicholas Dominic ဒၣ်ဝဲနီၤ လၢအမ့ၢ်ဒၣ်ဖိသၣ်နီၤ 1 နံၣ်ဘျဲၣ်ဖိတဂၤ, 1 နံၣ်ဘျဲၣ် 3 နံၣ်ဘျဲၣ်နီၤ ဖိသၣ်ဖိဝဲအံၤန့ၣ်နီၤ ကဲနီၤ ဖိသၣ်ဖိအံၤန့ၣ် လီၤအဲၣ်လီၤကွံဒိၣ်မးနီၤ, အိၣ်ဝဲဒၣ် 1 နံၣ်ဘျဲၣ်လီၤနီၤ. အမံၤမ့ၢ်ဒၣ် Nicholas Dominic ဒၣ်ဝဲ, အဝဲသံဝဲဒၣ်နီၤ ဖဲလၢအနၢဘၣ်ဝဲဒၣ် ကသါနုာ်ဘၣ်ဝဲဒၣ် fentanyl လၢအကဲဒၣ်ကသံၣ်မူၤဘှီးတခါအံၤလၢ daycare နီၤ, ပှၤကွၢ်ထွဲဒၣ်ဖိသၣ်အလီၢ်နီၤ, လၢအမ့ၢ်ဝဲဒၣ် Grei Mendez နီၤ, အဝဲအိးထီၣ်ဝဲဒၣ် daycare ဝဲအံၤ ဒီးပှၤလဲၤပာ်ပှၤဖိဒၣ်ဝဲဒီး ဖိသၣ်တဝဲတနီၤန့ၣ်နီၤ ဆိးက့နီၤ သၢဂၤတဝဲန့ၣ် ပှၤဘၣ်ဆှၢဝဲဒၣ်လၢတၢ်ဆါဟံၣ်, ဒီးမ့မ့ၢ်တဂၤဝဲအံၤန့ၣ်နီၤ အသံဝဲဒၣ်န့ၣ်လီၤနီၤ. ဒီးပလဲၤဝဲန့ၣ်ဖီၣ်ဝဲဒၣ် daycare အကစၢ်တဂၤအံၤလံနီၤ, တၢ်ထံၣ်န့ၢ်ဝဲဒၣ် fentanyl ဒၣ်ဝဲ လၢချီၣ်နီၤ လၢပှၤဖိသၣ်မံဝဲဒၣ်အလီၢ်နီၤ, မုၢ်ဆါခီပှၤဖိသၣ်မံအိၣ်ဘှံးဝဲဒၣ်အလီၢ်ချီၣ်ဖီလာ်န့ၣ် တၢ်ထံၣ်န့ၢ်ဒၣ် fentanyl န့ၣ်လီၤနီၤ. ဒီး fentanyl န့ၣ် အကဲဒၣ် synthetic painkiller နီၤ, အကဲဒၣ်ကသံၣ်မူၤဘှီးတကလုာ်လၢ တၢ်တ့ဝဲဒၣ်လၢ တၢ်ယါဘျါဝဲဒၣ်တၢ်ဆူးတၢ်ဆါနီၤ, မၤလီၤကယာ်ဝဲဒၣ် တၢ်ဆါမ့ၢ်နီၤ, တမ့ၢ်ယါဘျါဘၣ်, မၤလီၤကယာ်ဝဲဒၣ်တၢ်ဆါအဂီၢ်နီၤ. ဒီးတၢ်လၢ fentanyl ဝဲအံၤန့ၣ်နီၤ အတဟီၣ်ဆူၣ်ဒိၣ်န့ၢ်ဒံး ပံၤဝါတဝဲန့ၣ်နီၤ အဘျီ 50 ညါနီၤ. အဃိန့ၣ် တၢ်လၢပံၤဝါတဝဲန့ၣ်နီၤ ဆူၣ်ဒိၣ်မး, ဘၣ်ဆၣ်ဒီး fentanyl ဝဲအံၤန့ၣ် အတဟီၣ်ဆူၣ်ဒိၣ်န့ၢ်ဒံးပံၤဝါအဘျီ 50 ညါ. အဃိန့ၣ် ပှၤကသါဘၣ်ဒၣ်လဲာ်န့ၣ်နီၤ သံဝဲဒၣ်သ့နီၤ. ဒီးဖိသၣ်ဝဲအံၤန့ၣ်သံဝဲဒၣ်, ဒီးအဝဲအံၤန့ၣ်မ့ၢ်ဝဲဒၣ်ပှၤလၢအအိးထီၣ်ဝဲဒၣ် daycare နီၤ, တၢ်ပိာ်မုၣ်ဝဲအံၤန့ၣ်နီၤ မ့ၢ်ပှၤအိးထီၣ် daycare တဝဲ, ဒီးပလဲၤတဝဲဖီၣ်ဝဲဒၣ်အီၤနီၤ. ဒီးလၢ Wednesday နီၤ တနံၤညါအံၤတဝဲန့ၣ် NYPD နီၤ ပလဲၤတဝဲန့ၣ် အဝဲသ့ၣ်တဖၣ်န့ၣ်နီၤ လူၤဃုဝဲဒၣ် daycare ကစၢ်တဂၤအံၤအဝၤတဝဲနီၤ. မ့မ့ၢ်အဝၤတဂၤန့ၣ် ဟးစံးဝဲဒၣ်လၢတၢ်တနံၤညါန့ၣ်နီၤ ဖဲလၢတၢ်ထံၣ်န့ၢ်ဝဲဒၣ်လၢအဟံၣ်န့ၣ်နီၤ တၢ်ထံၣ်န့ၢ်ဒၣ် fentanyl အိၣ်ဝဲဒၣ်ဒီကံလိညါနီၤ, ဒီကံလိညါနီၤ. ပှၤဖိသၣ်သ့ၣ်တဖၣ်န့ၣ် ဘၣ်တၢ်လဲၤဆှၢကရီလၢတၢ်ဆါဟံၣ် ဘၣ်တၢ်ဒုးကသါန့ၢ်ဝဲဒၣ် Narcan နီၤ. Narcan န့ၣ် အကဲဝဲဒၣ် ကသံၣ်တကလုာ်လၢအမၤတၢ်လီၤဝဲဒၣ် မၤစၢၤဝဲဒၣ်နီၤ ဂ့ၤဂီၢ်အူဒ်သိး ပှၤမ့ၢ်အီဘၣ်ကသံၣ်မူၤဘှီး overdose ကန့ၣ်န့ၣ်နီၤ မၤတၢ်လီၤဝဲဒၣ်နီၤ. အဃိသတးန့ၣ်နီၤ ပှၤဖိသၣ်လၢပှၤလဲၤဆှၢဝဲဒၣ်တၢ်ဆါဟံၣ်န့ၣ်သၢဂၤ ဒီးမ့မ့ၢ်ဝဲဒၣ်လၢ Nicholas Dominic တဝဲနီၤ တနံၤဘျဲၣ်ဖိတဂၤန့ၣ်သံဝဲဒၣ်န့ၣ်လီၤ. အဃိန့ၣ် Mendes လၢအသးနံၣ်အိၣ်ဝဲဒၣ် 36 နံၣ် ဒီးအဝၤလၢအမ့ၢ်ဒၣ် Carlisto Acevedo Bristo တဝဲအိၣ်ဝဲဒၣ် 41 နံၣ်တဝဲ ခဲအံၤန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢ federal charge နီၤ ပဒိၣ်နီၤ ကီၢ်ပဒိၣ်အတၢ်လိာ်ကွီၢ် လၢအဝဲသ့ၣ်အိၣ်ဝဲဒၣ်ဒီး narcotic နီၤ ကသံၣ်မူၤဘှီး ဒီးတကးဒံးဘၣ်န့ၣ်နီၤ တၢ်စံးဝဲဒၣ်လၢ အမ့ၢ်ဝဲဒၣ်ပှၤဆါအီၣ်ဝဲဒၣ်ကသံၣ်မူၤဘှီး ဒီးတကးဒံးဘၣ်န့ၣ်နီၤ ကသံၣ်မူၤဘှီးလၢအမၤကၤဝဲအံၤန့ၣ် ဒုးတုၤဝဲဒၣ်လၢဖိသၣ်တၢ်သံတၢ်ပှၢ်အဃိန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်အီၤန့ၣ်လီၤ. ဒီးမ့မ့ၢ်ဒၣ်အမါန့ၣ်တဲဒၣ်လၢတၢ်ဂ့ၢ်ဝဲန့ၣ်တဘၣ်ဃးဒီးအီၤဘၣ်. ဘၣ်ဆၣ်ဒီး ပှၤစ့ၢ်ကွၢ်ဒၣ် surveillance video န့ၣ် တၢ်ထံၣ်ဝဲဒၣ်လၢနီၤ မုၢ်တနံၤလၢတၢ်ကဲထီၣ်ဝဲန့ၣ်နီၤ Mendes နီၤ ကိးဝဲဒၣ်အဝၤ phone တဝဲနီၤ ဖဲလၢအထံၣ်ဝဲဒၣ်ဖိသၣ်တဝဲန့ၣ် ဆိးက့ဝဲဒၣ်ဒီးသံန့ၣ်နီၤ အဝဲကိးစ့ၢ်ကီးဝဲဒၣ် 911 တဝဲ တကးဒံးဘၣ်န့ၣ်နီၤ တၢ်စံးဝဲဒၣ်လၢအဝၤတဝဲဟဲက့ၤတုၤဘၣ်ဒ်န့ၣ်နီၤ တဲဒၣ် ပာ်ခူသူၣ်ကွံာ်ဝဲဒၣ်တဲာ်တဘျုးဖျၢၣ်ညါနီၤ ဒီးတၢ်စံးဝဲဒၣ်လၢတဲာ်တဖၣ်အပူၤန့ၣ် ကဘၣ်အိၣ်ဝဲဒၣ်ဒီးတၢ်မူၤတၢ်ဘှီနီၤ ဒီးတဲဝဲဒၣ်နီၤ Mendes တဝဲန့ၣ် delete ကွံာ်ဝဲဒၣ် text message လၢအကလါညါနီၤ ဒီးပှၤဖိသၣ်မိၢ်ပၢ်လၢအဟဲဆှၢဝဲဒၣ် အဖိလၢ daycare ဝဲအံၤစ့ၢ်ကီးတဲဝဲဒၣ်လၢနီၤ တဘျီတခီၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢပှၤဆၢထၢၣ်ဝဲဒၣ်လၢ အဝဲန့ၣ်တၢ်ချၢနီၤ လီၤဂာ်ဝဲဒၣ်ဒ်သိးလၢအဝဲန့ၣ် ပှၤဟဲပှ့ၤဝဲဒၣ်ကသံၣ်မူၤဘှီးနီၤ ဒ်သိးပှၤသးပှၢ်နီၤ ပိာ်ခွါကၢ်န့ၣ်နီၤ ဆၢထၢၣ်လၢတၢ်ချၢသ့ၣ်န့ၣ် အိၣ်ဝဲဒၣ်န့ၣ် အဝဲသ့ၣ်ထံၣ်ဝဲဒၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ကသံၣ်မူၤဘှီးတကလုာ်ဝဲအံၤန့ၣ် လီၤပျံၤဝဲဒၣ်ဒိၣ်မးနီၤ အဃိသတးန့ၣ် သုကဘၣ်သ့ၣ်ညါဝဲဒၣ်အဂ့ၢ် ဘၣ်မနုၤဃိလဲၣ်နီၤ ကသံၣ်မူၤဘှီးဝဲန့ၣ် တၢ်ဆါလီၤဝဲဒၣ်လၢကျဲကပၤသ့ၣ်အါမးနီၤ သူၣ်ဘီၣ်သးစၢ်လၢ Saint Paul ပူၤ လၢအလီၤဘၣ်လၢတၢ်မူၤတၢ်ဘှီးအထၢပူၤန့ၣ်အိၣ်ဝဲဒၣ်နီၤ အဃိန့ၣ်နီၤ သုဒ်သုဖိသ့ၣ်တဖၣ်န့ၣ်နီၤ ဒုးသ့ၣ်ညါအီၤတၢ်လၢ fentanyl န့ၣ်နီၤ လီၤပျံၤဒိၣ်မးနီၤ အစုၣ်အပျၢ်န့ၣ် ဆူၣ်ဒိၣ်န့ၢ်ဒံးဝဲဒၣ် ပံဝါန့ၣ် အဘျီ 50 ညါနီၤ အဃိသတးန့ၣ်နီၤ ဒုးတုၤဝဲဒၣ်နၤလၢတၢ်သံတၢ်ပှၢ်ညီညီဖိသ့နီၤ ဒီးဟံၣ်ဃီလၢ fentanyl အိၣ်န့ၣ်နီၤ ပှၤမ့ၢ်နၢဘၣ်ဒၣ်လဲာ်န့ၣ်နီၤ ပှၤသံဝဲဒၣ်လဲာ်သ့နီၤ ဒ်သိးအကဲထီၣ်ဝဲဒၣ်ဖိသၣ်ဝဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါန့ၣ်လီၤ. ဒီးဒီပုၢ်ဝဲၢ်ပကလဲၤဝဲဒၣ်လၢဆူညါတခါန့ၣ်နီၤ ပကတဲဘၣ်ဃးဝဲဒၣ်လၢအဝဲန့ၣ် အမဲရကၤတဝဲန့ၣ် မၤစၢၤဝဲဒၣ် Ukraine တဝဲ စ့ဆံးအါညါလဲၣ်နီၤ. အဃိန့ၣ် သုမ့မ့ၢ်ပှၤအိၣ်လၢအမဲရကၤန့ၣ်နီၤ သုကဘၣ်သ့ၣ်ညါဝဲဒၣ်နီၤ စ့လၢသုပဒိၣ်ပပှၢ်ဟ့ၣ်လီၤဝဲဒၣ် Ukraine သ့ၣ်တဖၣ်တမ့ၢ်တၢ်တဂၤဘၣ်နီၤ. အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်. ဒ်ကယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢနီၤ The Karen Post အဖီလာ်စ့ၢ်ကီး လၢအဝဲန့ၣ် YouTube channel ဖီလာ်စ့ၢ်ကီး